ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါယူၤ 26 သီနီၤ 2024 နံၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤညါအံၤ ကတဲဘၣ်တၢ်ကစီၣ်ခိၣ်တီကအိၣ်ဝဲဒၣ်လွံၢ်ထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်လၢသုးက့သၢနီၤ ကၠီၣ်တဂၤဝ့ၢ်ပူၤနီၤ ဒုၣ်ဒါအိၣ်ဆီလီၤအသးတၢ်သမံသမိးတြဲၤတၢ်လီၢ်တတီၤ တၢ်နုာ်ခးဝဲဒၣ်ဒုၣ်ဒါသုးမီၤစိရိၤသံဝဲဒၣ် 16 ဂၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ်မ့ၢ်ဝဲဒၣ်သုးက့ဃုနီၤ ယ့ကီၢ်ဆၣ်အပူၤ သုးပလံၤသရၣ်ဟဲပာ်လီၤဝဲဒၣ်စုကဝဲၤလၢယ့ဘလူအအိၣ်နီၤ တၢ်ကစီၣ်ပာ်ဖျါထီၣ်တခါ. သၢခါတခါန့ၣ်မ့ၢ်လၢကီၢ်ကၠီၣ်တဲၣ်ပိာ်မုၣ် သးနံၣ် 10 ဘျဲၣ်တဖၣ်နီၤ တၢ်ဆါအီၤဆူတြူာ်ကီၢ် ဒီးလွံၢ်ခါတခါမ့ၢ်ဝဲလၢ TNLA တၢ်ဒုးကစီၣ်ပာ်ဖျါသ့ၣ်တဖၣ်နီၤနီၤ တဲဝဲ 2 သီတီၢ်ပူၤန့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤအိၣ်ဝဲ 15 ဖျၢၣ်လံနီၤ 2 သီလီၤနီၤ. တၢ်သ့န့ၢ်ဒီးဝ့ၢ်တဖျၢၣ်ဘၣ်နီၤ နီၣ်ဆိနီၤ နီၣ်ဆိဝဲဒၣ်တၢ်သ့န့ၣ် တဲပၠးလၢမီၤန့ၣ် တၢ်ကစီၣ်န့ၣ် ဖီၣ်စီလၢရူနီၤနီၤ. ပကိကီၢ်ဒိၣ်နီၤ မ့ၢ် ကၠီတဂၤကီၢ်ဆၣ် ကၠီတဂၤဝ့ၢ်အဖီခိၣ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤအသးဝဲဒၣ် အတၢ်သမံသမိးတြဲၤတၢ်လီၢ်တတီၤနီၤ ဖဲတဂီၤညါအံၤ အဖဲမဟါတနံၤနီၤ လါယူၤ 25 သီ ဂီၤခီ 2 နၣ်ရံၣ်အဆၢကတီၢ်န့ၣ်နီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ် သုးရ့ၣ်မ့ၢ်ဝဲဒၣ် 3702 နီၤ ဒီးသုးရ့ၣ်ခိၣ် သုးရ့ၣ်ခိၣ်တီခိၣ်ရိၣ်မဲန့ၣ်မ့ၢ်လၢသုးရ့ၣ်ခွံနီၤ, သုးက့သၢလီၢ်ကဝီၤန့ၣ်မ့ၢ်သုးရ့ၣ်ခွံနီၤ, တီခိၣ်ရိၣ်မဲဝဲဒၣ်ဒီး KNLA နီၤ, ဒီး PDF သုးပာ်ဖှိၣ်သ့ၣ်တဖၣ်လဲၤနုာ်လီၤခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအိၣ်ဆီလီၤအသးသုးကလၢၤတၢ်လီၢ်တတီၤန့ၣ် ဖဲကၠီတဂၤဝ့ၢ်နီၤ, အိၣ်ဝဲဒၣ်ဖဲ ဈေးဗန်းရပ်ကွက် 1 နီၤ, ခီပညီအိၣ်ဝဲဖဲ ပှၤဆါအီၣ်တၢ်ကျးဖးဒိၣ်မး ဈေး အဝဲဒၣ် ကဝီၤဒ့တၢနီၤ, အတၢ်သမံသမိးတြဲၤန့ၣ် အိၣ်ဝဲခံတီၤတဒၣ်, ရပ်ကွက် 1 အဝဲဒၣ် ဈေးဗန်းရပ်ကွက် 2 နီၤ, ရပ်ကွက် 2 sorry မး, အအိၣ်ဝဲဒၣ်လၢ ရပ်ကွက် 1 ဒီး ရပ်ကွက် 2 အဝဲဒၣ်ကျဲတိဖှိၣ်နီၤ, ရွှေဖုန်းတိုဂိတ် တဒၣ် စခါခံဖျၢၣ်နီၤ, တၢ်လဲၤနုာ်လီၤခးဝဲဒၣ်န့ၣ်လီၤ. တၢ်နုာ်ခးန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်သံဝဲ 16 ဂၤ အိၣ်ဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်န့ၣ် မ့ၢ်ဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ် PDF ဖဲန့ၣ်သ့ၣ်တဖၣ် အသုးရ့ၣ် 3702 မးနီၤ, တၢ်ပၢဆှၢပကရူၢ်ကရၢသုးရ့ၣ်တကပၤန့ၣ်နီၤ, အဝဲဒၣ်လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဝဲတဂၤန့ၣ်လီၤနီၤ. အနီၢ်ကီၢ်ခီန့ၣ်နီၤ ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲထီၣ်လၢဝ့ၢ်ပူၤန့ၣ် မ့ၢ်ဝဲဒၣ်လၢအိၣ်ဆီလီၤသးလၢဃ့အီၣ်တၢ်မးနီၤ, ဃ့အီၣ်တၢ်နီၤ, ဒီးဘျီန့ၣ် အဝဲ မၤ နှောင့်ယှက် ဝဲဒၣ်ဒူဖိသဝီဖိနီၤ, ပှၤလဲၤနုာ်လီၤပှဲၤဒၣ်လၢဈေးပူၤသ့ၣ်တဖၣ်န့ၣ် သမံသမိးတၢ်နီၤ, ဃ့အီၣ်ပှၤကျိၣ်ပှၤဃ့အီၣ်ပှၤသ့ယါန့ၣ်နီၤ, ကန့ၣ်အဃိန့ၣ် ပှၤလၢပှၤတသ့ၣ်ညါသ့ၣ်တဖၣ်န့ၣ် တၢ်သမံသမိးဝဲဒၣ် မၤဒၢၣ်မၤနးဝဲမးနီၤ, ကန့ၣ်အဃိန့ၣ် ပှၤကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် လဲၤဘၣ်ဝဲတၢ်လၢတဘျုးလံစီစီအိၣ်ဝဲယါန့ၣ်အဃိန့ၣ် တၢ်လဲၤထီၣ်ရှဲလဲၣ်မၤပျီကွၢ်န့ၣ်လီၤနီၤ. တၢ်လဲၤထီၣ်ရှဲလဲၣ်မၤပျီန့ၣ် မ့ၢ်လၢသုးလီၢ်ကဝီၤခံနီၤ, ပှၤကတိၤတၢ်ပၢပှၤမုၢ်ရၢစံးဝဲဒၣ်န့ၣ်လီၤနီၤ. တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤပၤန့ၣ် ခးကၠိဟးဂီၤဝဲဒၣ်ကျိဖးဒိၣ်နီၤ, တဘျီန့ၣ် အစ့ၢ်ကီးဟဲထီၣ်ဝဲဒၣ်ပှၤနီၣ်ဂံၢ်နီၣ်ဒွးအိၣ်တဂၤ 100 ဃၣ်ဃၣ်နီၤ, ကန့ၣ်အဃိန့ၣ် အဝဲသ့ၣ်ဟဲထီၣ်တဘျီန့ၣ် ပဝဲတၢ်ပၢဆှၢကရူၢ်ဝဲဒၣ်သုးပာ်ဖှိၣ်တကပၤန့ၣ် ဂုၤဝဲလီၢ်ခံန့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤဝံၤလီၢ်ခံနီၤ, ဖဲပ့စလိၣ်သုးကလၢၤနာ်က့န့ၣ် ခးကၠိဃီ ပ့စလိၣ်သုးကလၢၤလၢခီၣ်သုးရ့ၣ် 264 နီၤ, အသုးကလၢၤနာ်က့န့ၣ် ခးကၠိဃီဝဲဒၣ်ကျိဖးဒိၣ်အိၣ်ဝဲဒၣ်နီၤ, လၢသမ့ၤအ့သဝီ အိၣ်ဝဲဒၣ်အဃိဒီး ကျိဖးဒိၣ်န့ၣ်လီၤတဲာ်ဝဲလၢသမ့ၤအ့ကိသဝီနီၤ, အကိပူၤန့ၣ်နီၤ, ဘၣ်ဝဲဒၣ်ကမျၢၢ်ထံဖိကီၢ်ဖိတအိၣ်ဘၣ်ဆၣ်နာ်က့န့ၣ် ဘၣ်ဟးဂူာ်ဟးဂီၤပှၤဟံၣ်ပှၤဃီအိၣ်စ့ၢ်ကီးန့ၣ်လီၤနီၤ. ကၠီၣ်တဂၤကီၢ်ဆၣ်အကိပူၤန့ၣ် လၢအပူၤကွံာ်လါယူၤအသီ 20 ခါနာ်က့န့ၣ် ပဲနွဲၣ်ကိ ဒုၣ်ဒါသုးမီၤစိရိၤဆီလီၤသးလၢခီၣ်ချၢသုးရ့ၣ် 307 အသုးရ့ၣ်နာ်က့န့ၣ် ခးတပျုာ်တပျီၤခးကၠိဝဲကျိဖးဒိၣ်အဃိန့ၣ် ဘၣ်ဝဲဒၣ်ပီၣ်ကိလ့သဝီနီၤ, အမံၤလၢ နီၢ်လါပှဲၤဖီနီၤ, နီၢ်လါပှဲၤဖီအနံၣ်အိၣ်ဝဲဒၣ် 23 နံၣ်, တၢ်ဘၣ်ဝဲဒၣ်လၢခိၣ်သၣ်ဃံန့ၣ် တၢ်ဘၣ်ဒိဝဲနးနးကလဲာ်ဒီး သံဂၤမဲာ်ဝဲဒၣ်တဘျီဃီန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်လၢသုးက့သၢလီၢ်ကဝီၤ တၢ်လဲၤထီၣ်ခးဝဲဒၣ်ဒုၣ်ဒါသုးမီၤစိရိၤဆီလီၤသးလၢဝ့ၢ်ပူၤ အတၢ်သမံသမိးတြဲၤတီၤနီၤ, တၢ်သံဝဲ 16 ဂၤ, အိၣ်ဆီလီၤသးဒီး ပှၤတဘျုးဂၤယၤသ့ၣ်ညါဘၣ်နီၤ, ဘၣ်သံလၢာ်နီၤ ပှၤအိၣ်ခိးက့ၤဒံး အိၣ်ဝဲဒၣ်ထဲန့ၣ်လီၤနီၤ, ပမ့ၢ်တၢ်ကစီၣ်လၢအမုာ်လီၤလၢကီၢ်သူလ့ၤပၢပြးလီၢ်ကဝီၤနီၤ. ဒီးယကစးတဲပၠးဘၣ်ဒီးလၢ ယ့ဘလူးနီၤ, ထဲဖဲယ့ကီၢ်ဆၣ်နီၤ, ဖဲဒုၣ်ဒါသုးမီၤစိရိၤအမြို့မရဲစခန်းနီၤ, အသုးသရၣ်ဒုၣ်တၢ်ကၢ်တဂၤနီၤ ဟဲပာ်လီၤဝဲတၢ်စုကဝဲၤနီၤ, ကၠိဃီဒီးတၢ်စုကဝဲၤလၢပှဲၤနီၤ, ဟဲပာ်လီၤတၢ်စုကဝဲၤလၢဝဲဒၣ်ယ့ဘလူးအိၣ်နီၤ, ဒီးယ့ဘလူးခီန့ၣ် ဟ့ၣ်လီၤက့ၤဝဲအခိၣ်ဖးလၢစ့ပယီၤန့ၣ် ကလီၢ် 30 နီၤ, တၢ်ကစီၣ်ပာ်ဖျါနီၤ, တလၢၤကီၢ်ဆၣ်ဖဲယ့ ဝ့ၢ်အဖီခိၣ်နီၤ, လၢမြို့မရဲစခန်းအပူၤန့ၣ် ဒုၣ်ဒါသုးမီၤစိရိၤစုဒုၣ်စုပှၤလၢယဲ ဒုၣ်တၢ်ကၢ်တဂၤနီၤ, အဝဲဒၣ်သရၣ်ခံပျ့ၤဒုၣ်တၢ်ကၢ်နီၤ, ဟဲစိာ်ဃုာ်ဝဲဒၣ်တၢ်စုကဝဲၤအလၢပှဲၤဒီး ဟဲပာ်လီၤဝဲတၢ်စုကဝဲၤလၢယ့ဘလူးအအိၣ်ဒီးနီၤ, ဒီးယ့ဘလူးတခီန့ၣ် တၢ်ဟ့ၣ်လီၤက့ၤဝဲလၢအခိၣ်ဖးလၢစ့ပယီၤကလီၢ် 30 အဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲယ့ဝ့ၢ်ကိပူၤနီၤ, အဝဲဒၣ်ဒုၣ်ဒါသုးမီၤစိရိၤအရဲစခန်းတၢ်လီၢ်ဖးဒိၣ်တတီၤန့ၣ် ပှၤလီၤဘၣ်မူဒါလၢ အဝဲဒၣ်သုးပလံၤဖိတဂၤအမံၤလၢ ရဲထက်ပိုင်နီၤ, ဟဲစိာ်ဃုာ်ဝဲဒၣ်ကျိန့ၣ် AK-47 တခိၣ်နီၤ, AK မ့ၢ်နီၤ, ဒီးကျိချံ 7.62 အကျိချံန့ၣ် အဝဲဒၣ် 60 အဖျၢၣ် 60 နီၤ, ဒီးကျိ magazine ခံဘ့ၣ်နီၤ, ဟဲစိာ်ဃုာ်ဝဲဒၣ် ဟ့ၣ်လီၤဝဲဒၣ်အးလီၤဝဲလၢ ယ့ဘလူးအအိၣ်လီၤဒီး ပာ်လီၤဝဲတၢ်စုကဝဲၤမ့ၢ်နီၤ, ပှၤဟ့ၣ်က့ၤအခိၣ်ဖးလၢစ့ပယီၤန့ၣ် ကလီၢ် 30 နီၤ, ပာ်ဖျါဝဲဒၣ်ဒီးတၢ်ဂီၤတၢ်ဖီၣ်န့ၣ်လီၤနီၤ. တၢ်ကစီၣ်လၢအမုာ်မ့ၢ်နီၤ, မၤတဘၣ်ဘၣ်ဝဲဒၣ်ထီၣ်သ့, ထီၣ်သ့န့ၣ် ဒုၣ်ဒါသုးမီၤစိရိၤအသုးကလၢၤတန့ၢ်ဘၣ်ဒီး အိၣ်လီၤလၢအိၣ်ဃိလၢပှၤမ့ၢ်ဟဲပာ်လီၤတၢ်စုကဝဲၤတဘျီတဂၤ တဘျီတဂၤနီၤ, အနံၣ်အသီလီၤအါထီၣ်ဒီးက့ၤဝဲလီၤစှၤဘျီဂၤဘျီ ဘၣ်တယဲၢ်န့ၣ်လဲၣ်နီၤ, မၤတသ့နီၤ မ့ၢ်န့ၣ်ကနီၤ, တၢ်မီၤစိရိၤအသုးကလၢၤထီၣ်မးဒီး ပဒုးအီၤတဖျိးဒီးနီၤ, လၢနခီသ့ၣ်တဖၣ်န့ၣ် သုးကျိၤလိၣ်တဲဘၣ်, ထီၣ်သ့တထံၣ်ဂီၢ်န့ၣ် ခံသီန့ၣ် န့ၢ်စခန်း 15 ဖျၢၣ်န့ၣ်နီၤ, တၢ်ကစီၣ်န့ၣ် အနီၢ်ကီၢ်လီၤနီၤ. ဒီးယကစးတဲဒီးလၢ ကၠီတကး ယ့ တၢ်ကစီၣ်တခါန့ၣ် မဟါကိၣ်တဘျီန့ၣ် ယတဲပၠးတဘျီန့ၣ် ဘၣ်ဆၣ်နာ်က့န့ၣ် ထံခဲအံၤန့ၣ် ပှၤ post လီၤဝဲလၢ ပှၤကျိထံသ့ၣ်ပှၤကညီကျိလံမ့ၢ်နီၤ R2K Radio တဲဝဲကၠီၣ်တဲၣ်ပိာ်မုၣ်လၢသးနံၣ် 10 ဘျဲၣ်တဖၣ်နီၤ, တၢ်ကူလဲၤမၤကၤအီၤဆူ တရူးကီၢ်နီၤ, အကွဲးလံန့ၣ် ကွဲးလၢကီၢ်တရူးနီၤ, တၢ်ကတိၤန့ၣ် မ့ၢ်ကွဲးလၢအဝဲဒၣ် ကၠီၣ်တဲၣ်အတၢ်ကတိၤန့ၣ် ประเทศจีน မ့ၢ်နီၤ, အဝဲကွဲးယၤန့ၣ် ခီယဘၣ်မ့ၢ်နီၤ, ယဖးအလံာ်န့ၣ် ယဘၣ်ဖးခါဒီး ယဘၣ်ဖးဆိကမိၣ်ယံၤနီၤ, ယမ့ၢ်ဖးလံာ်တခါအံၤန့ၣ် မ့ၢ်ဘၣ်တဲတၢ်ကတိၤန့ၣ် နတမ့ၢ်ဖးပယီၤကျိဒီး ပယီၤကျိယဖးဘၣ်ဒီးလဲၤလိၤဒိၣ်ဒံးမ့ၢ်နီၤ. ခီဖျိ ကၠီၣ်တဲၣ် အဝဲဒၣ် ကီၢ်ကၠီၣ်တဲၣ်အပူၤ ပှၤပိာ်မုၣ်သးစၢ်သ့ၣ်တဖၣ်မ့ၢ်နီၤ လၢအနံၣ် 10 ဘျဲၣ် ခီဖျိ 10 ဘျဲၣ် 10 တုၤလၢ 25 န့ၣ် ပှၤသ့ၣ်တဖၣ်န့ၣ် ခါန့ၣ် ပှၤကူလဲၤမၤကၤ ပှၤဆါအီၤလၢတရူးကီၢ်နီၤ, ပတဲလၢပှၤကညီတၢ်ကတိၤလၢရှဲရှဲလဲလဲန့ၣ် ဘၣ်တဲယဲန့ၣ်မ့ၢ်နီၤ, တၢ်ကၠီၣ်တဲၣ်ပိာ်မုၣ်သးနံၣ်အိၣ် 10 ဘျဲၣ်တဖၣ်နီၤ, တၢ်ကူလဲၤမၤကၤအီၤဆူနီၤ ကီၢ်တရူးတဖၣ်အံၤန့ၣ် တဲဝဲလၢတၢ်ကဘၣ်ကွၢ်ထွဲဒီးပှၤသးပှၢ်ဝံၤ တၢ်မၢန့ၢ်ဆူၣ်ဒိးတ့ဒိးဖျီအသးတၢ်ဂ့ၢ်ကီတဖၣ်အိၣ်ဝဲအဂ့ၢ်နီၤ, ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဃာ်ဝဲန့ၣ်လီၤ. ခီဖျိ အဝဲဒၣ် လဲၤအိၣ်တကိးထံၣ်လိာ်သးမးလၢကူမ့ဝ့ၢ်န့ၣ်မ့ၢ်နီၤ, ဘၣ်ဃးလၢ ကၠီၣ်တဲၣ်အဝဲဒၣ်ပလံၤခိၣ်နၢ်သ့ၣ်တဖၣ်လဲၤတဲတကိးတၢ်န့ၣ် ဘၣ်ဃးလၢပှၤကီၢ်ကၠီၣ်တဲၣ်သးစၢ်ပိာ်မုၣ်ဖိသ့ၣ်တဖၣ်လဲၤမၤတၢ်လၢတရူးကီၢ်န့ၣ်မ့ၢ်နီၤ, လၢခံကတၢၢ်န့ၣ် အတဲဝဲန့ၣ်လၢမၤတၢ်မၤန့ၣ် ကွၢ်ပှၤသးသူၣ်က့သးပှၢ်ဘၣ်ဆၣ်နာ်က့န့ၣ် ဘၣ်ဒိးတ့ဒိးဖျီသးနီၤ, တရူးန့ၣ်အမ့ၢ်နီၤ, တရူးန့ၣ် ပဘၣ်တဲယလဲၣ် တရူးအပိာ်မုၣ်န့ၣ်စှၤ အဖိ sorry မ့ၢ်ဟဲတခါန့ၣ် တသိၣ်သိးပတဲဝဲလၢညါ တဲဝဲနီၤ လံာ်တၢ်ကစီၣ်ဟဲထီၣ်ခဲလၢာ်နီၤ, တရူးကီၢ်န့ၣ် အဟံၣ်ဖိတဂၤလီၤ, အဖိန့ၣ် တၢ်မ့ၢ်အိၣ်လၢပိာ်မုၣ်န့ၣ် မၤသံဝဲ, ခီဖျိအိၣ်ဖျဲၣ်လီၤမၤသံမ့ၢ်နီၤ, သ့ၣ်ညါဝဲလၢအိၣ်ပိာ်မုၣ်လၢဒီး ဆဲးသီတဲလၢကသံၣ်ကသီယဲန့ၣ်မ့ၢ်နီၤ, တၢ်မ့ၢ်အိၣ်လၢပိာ်ခွါဘျီမး အဝဲဒၣ် အဝဲလၢအိၣ်ဖျဲၣ်ဝဲနီၤ, အလိၤကိးဝဲထဲပိာ်ခွါလီၤ ပိာ်မုၣ်တလိၤကိး, ကန့ၣ်အဃိန့ၣ် နလိၤကိးထဲပိာ်ခွါလီၤ နပိာ်မုၣ်တအိၣ်လီၤ, နထံနကီၢ်န့ၣ် ပှၤပိာ်မုၣ်ကအိၣ်ဧါနီၤ, အဲၣ်ဒိးပှၤပိာ်မုၣ်စှၤအဃိန့ၣ် မ့ၢ်ပှၤသးစၢ်ဖိလဲၤတၢ်မၤတၢ်ဘျီန့ၣ် အဝဲဟံးက့ၤလၢအဖိလၢအမါနီၤ, ခီဖျိဟံးဝဲအဖိလၢအမါန့ၣ် ကဟံးဝဲ ပှၤသူၣ်က့သးပှၢ်ဟံးအီၤဒ်တမ့ၢ်ယဲဘၣ်နီၤ, လိၤကိးဝဲဒီးကဟံးဝဲ, နီၢ်နီၢ်တနီၤနီၤတလိၤကိးဘၣ်, ဟံးဝဲလီၤတၢ်အိၣ်ဖျဲၣ်ထီၣ်မဖိမ့ၢ်ဘျီန့ၣ် ပရၤဝဲယဲန့ၣ်နီၤ, လၢကီၢ်ပယီၤပှၤတူၢ်ဘၣ်ဝဲအါမးကီၢ်ကၠီၣ်တဲၣ်ဒံးဒီး တၢ်ကစီၣ်ပထံၣ်ဘၣ်ဒီးလၢပဒ့နီၤ, ပှၤ interview လၢအကစၢ်လၢပှၤတူၢ်ဘၣ်တၢ်သ့ၣ်တဖၣ်န့ၣ်လီၤန့ၣ်, တၢ်ကူလဲၤမၤကၤပှၤကညီဒီးနီၤ တၢ်ကဒုးလီၤပှီၢ်ကွံာ် ခီစ့း တၢ်အိၣ်လဲတၢ်လံၣ်, တၢ်အီၣ်လဲတၢ်လံၣ်တၢ်လီအဂီၢ်နီၤ, ကၠီၣ်တဲၣ်ဒီးတရူးထံကီၢ် ခံဘ့ၣ်ပှၤမူဘၣ်ဒါတဖၣ် တၢ်တၢၣ်ပီၣ် တဲသကိးအပူၤနီၤ, ထၢနုာ်တဲသကိးဝဲအဂ့ၢ်န့ၣ် manager online နီၤ, ကၠီၣ်တဲၣ်တၢ်ကစီၣ်သန့ပာ်ဖျါဝဲဒၣ်န့ၣ်လီၤ. ကၠီၣ်တဲၣ်ပှၤသးစၢ်တဖၣ် လဲၤဖံးလဲၤမၤတၢ်လၢယူၤနၤကီၢ်စဲၣ် ကူမ့ဝ့ၢ်န့ၣ်လီၤ. ဖဲန့ၣ်တဖၣ်အကျါန့ၣ် ဖိသၣ်ပှၤပာ်တၢ်ဖိ တၢ်ဂ့ၢ်ကီပိာ်မုၣ် သးနံၣ် 10 ဘျဲၣ်တဖၣ်တဲဝဲလၢ တၢ်ကဘၣ်ကွၢ်ပှၤသးပှၢ်တဖၣ်ဝံၤန့ၣ် တၢ်မၢဆူၣ်မၢဒိးတ့ဒိးဖျီအသးတၢ်ဂ့ၢ်ကီ တဲဝဲလၢတၢ်ကဃုန့ၢ်အီၤ တၢ်ဖံးတၢ်မၤဝံၤန့ၣ် တၢ်ကပာ် တၢ်ပာ်ကပာ်ကွံာ်အီၤတၢ်ဂ့ၢ်ကီတဖၣ်စ့ၢ်ကီးအိၣ်ဝဲအဂ့ၢ်န့ၣ် ကၠီၣ်တဲၣ်တကပၤတၢၣ်ပီၣ်တဲသကိးဝဲအဂ့ၢ်စံးဝဲန့ၣ်လီၤ. ကၠီၣ်တဲၣ်တၢ်ဒုးလီၤပှီၢ် တၢ်ကူလဲၣ်မၤကၤ ပှၤကညီပၢၤကီၢ်ကရၢ ပှၤနဲၣ်တၢ်ပၢၤ ပှၤနဲၣ်တၢ်ပၢၤကီၢ်ခိၣ်နီၤ ကီၢ်ခိၣ်အမံၤလၢ Sarudin Kawaisopan နီၤ တီခိၣ်ရိၣ်မဲကၠီၣ်တဲၣ်ပှၤဘၣ်မူဘၣ်ဒါ အဂၤ 30 အံၤ ဖဲလါယူၤ 23 သီနံၤန့ၣ် လဲၤထံၣ်လိာ်သကိးဝဲဒၣ် ယူၤနၤ ပၢၤကီၢ် ဘၣ်မူဘၣ်ဒါပၢၤကီၢ်ခိၣ်နီၤ ဖဲယံးဖ့ၣ် ဒီးယူၤနၤပှၤဘၣ်မူဘၣ်ဒါတဖၣ်ဖဲ ယူၤနၤကီၢ်စဲၣ်ကူမ့ဝ့ၢ်အဂ့ၢ်စံးဝဲန့ၣ်လီၤ. တၢ်အိၣ်ဖှိၣ်အပူၤနီၤ တၢ်ဒုးလီၤပှီၢ်ကွံာ်ဝဲဒၣ်တၢ်ကူလဲၣ်မၤကၤပှၤကညီနီၤ ဒီး online တၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤတဖၣ်အပူၤ တၢ်သူဝဲဒၣ် IT အဃိနီၤ ပၢၤကီၢ်အဂံၢ်အဘါ 80 မျးကယၤ ကကိညၢ်ဝဲအဂ့ၢ်န့ၣ် တရူးထံကီၢ်တခီ တၢ်ဒုးလီၤပှီၢ်ကွံာ်ဝဲဒၣ် တၢ်ကူလဲၣ်မၤကၤပှၤကညီ တၢ်ဘျၢသဲစးတအိၣ်ဒံးဘၣ်ဆၣ်လၢတၢ်ကဒုးလီၤပှီၢ်ကွံာ်ဝဲတၢ်ကူလဲၣ်မၤကၤတၢ်ဖံးတၢ်မၤအပူၤနီၤ တၢ်ကပာ်ဖှိၣ်မၤသကိးအဂ့ၢ် တၢ်ကဟ့ၣ်ခီဟ့ၣ်နီၤလီၤတၢ်ဂ့ၢ်တၢ်ကျိၤတဖၣ်န့ၣ်နီၤ တၢၣ်ပီၣ်တဲသကိးဝဲအဂ့ၢ် ကၠီၣ်တဲၣ်တၢ်ကူလဲၣ်မၤကၤ ပှၤကညီပၢၤကီၢ်ခိၣ်တဲလီၤဝဲဆူ ပှၤထၢတၢ်ကစီၣ်ဖိအအိၣ်န့ၣ်လီၤ. ခီမ့ၢ်တရူးကီၢ်န့ၣ် ဘၣ်လၢပှၤကူလဲၣ်မၤကၤပှၤကညီန့ၣ် တၢ်သိၣ်တၢ်သီတၢ်ဘျၢတအိၣ်ဒံးဘၣ်နီၤ. ကမ့ၢ်အဝဲစ့ၢ်ကီးဒၣ်ကဲလၢ company မးနီၤ, တၢ်လၢ company ဖဒ့ကါမတဲသ့မးနီၤ, တၢ်သိၣ်တၢ်သီန့ၣ် လၢ democracy တၢ်သိၣ်တၢ်သီတအိၣ်ဘၣ်. တၢ်လၢတၢ်ကူလဲၣ်မၤကၤပှၤကညီန့ၣ် အဝဲဒၣ် မ့ၢ် democracy ထံကီၢ်သ့ၣ်တဖၣ်န့ၣ် တတူၢ်လိာ်ဘၣ်မးနီၤ. ခီပညီတရူးကီၢ်န့ၣ် အဝဲသ့ၣ်န့ၣ် တူၢ်လိာ်ဝဲ ခီပညီလၢအကဲလၢ company မးနီၤ, ကုမ္ပဏီမးနီၤ. ဒီးကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်အံၤန့ၣ် လဲၤထံၣ်တၢၣ်ပီၣ်သကိးဒီး သကိးတၢ်စ့ၢ်ကီးဒီးနီၤ လၢ်ဆါနီၤ မဲခီဟီၣ်ကဝီၤ တၢ်ဘံၣ်တၢ်ဘၢ cooperation system, cooperation system နီၤ ပှၤဘၣ်မူဘၣ်ဒါတဖၣ်အဂ့ၢ်န့ၣ်လီၤ. တရူးကပၤစ့ၢ်ကီးဟီၣ်ကဝီၤ တၢ်အိၣ်ဂၢၢ်ဆိးကျၢၤအဂီၢ်နီၤ ဖဲ မဲခီထံကျိအပူၤနီၤ တၢ်သူဝဲဒၣ်ချံ 26 ဘ့ၣ် တၢ်ဘံၣ်တၢ်ဘၢပှၤမၤတၢ်ဖိ 1500 ဂၤဝံၤနီၤ တၢ်ဟးဆှၣ်သမံသမိးတၢ်အဂ့ၢ် ကၠီၣ်တဲၣ်သုးမုၢ်ဒိၣ်တကပၤစ့ၢ်ကီး လဲၤမၤလိဝဲဒၣ်တရူးလံာ်လဲၢ်အဂ့ၢ် နဲၣ်ရွဲၣ်ယိၤစ့ၣ်တဲအါထီၣ်ဝဲန့ၣ်လီၤ. ကီၢ်ကၠီၣ်တဲၣ်အပူၤနီၤ ဖဲမဟါအနံၣ်န့ၣ်နီၤ ဒုးလီၤပှီၢ်ကွံာ်တၢ်ကူတၢ်လဲၣ် ဒုးလီၤပှီၢ်ကွံာ် တၢ်ကူလဲၣ်မၤကၤ ပှၤကညီတၢ်မူးတၢ်ရၢ် 300 ဘျဲၣ်နီၤ ဖဲအကျါန့ၣ် 50 မျးကယၤအပူၤနီၤ ဖိသၣ်လၢအသးနံၣ်တပှဲၤဒံးဘၣ်တဖၣ် တၢ်မၢဒံး ပိာ်မုၣ်လၢဆါလီၤအသး 30 မျးကယၤန့ၣ်နီၤ ဖိသၣ်တဖၣ် တၢ်ဒိအီၤ တၢ်ဘၣ်အၢဘၣ်သီတၢ်ဂီၤမူတဖၣ်နီၤဝံၤ တၢ်ဆါလီၤအီၤတဖၣ် တၢ်မၢဆူၣ်ဒီးအီၤဒီး တၢ်မၢအီၤဒ်ပှၤဃ့အီၣ်တၢ်ဖိတဖၣ်အသိးအဂ့ၢ် ကၠီၣ်တဲၣ်တၢ်ဒုးလီၤပှီၢ် တၢ်ကူလဲၣ်မၤကၤပှၤကညီကရၢ ပၢၤကီၢ်ခိၣ်တဲလီၤဝဲန့ၣ်လီၤ. တၢ်ခါန့ၣ် ယကွၢ်တၢ်ကစီၣ်မးလၢကွဲးလၢပယီၤကျိာ်န့ၣ် အဘၣ်ဘျးဃုာ်ဒီးရွှေကုက္ကိုသ့ၣ်တဖၣ်န့ၣ် ခဲအံၤတၢ်ဃးတတဲဝဲဒီးနီၤ, အဖုၣ်တၢ်ကစီၣ်န့ၣ် မ့ၢ်အပာ်လီၤတဲဝဲ တတဲဃုာ်လၢၤ ယကွၢ်မးယထံၣ်န့ၣ် ပၣ်ဃုာ်မးနီၤ. ကီၢ်ကၠီၣ်တဲၣ်န့ၣ် ဘၣ်န့ၣ်လၢဝဲ မၤလဲၤထံၣ်အိၣ်သကိးသးဒီးအဝဲဒၣ်တရူးန့ၣ် ဒ်သိးလၢတၢ်ကမၣ်ကပူၤအခိၣ်မးနီၤ. ဘၣ်ဆၣ်လၢရွှေကုက္ကိုတၢ်ဂ့ၢ်တၢ်ကျိၤ မ့ၢ်ဝဲတၢ်ကျိၤသ့ၣ်တဖၣ်န့ၣ် အဝဲ ဒ်သိးတၢ်ကမၣ်ပူၤအခိၣ်န့ၣ် အဝဲလဲၤတဲဆိတၢ်မး မ့ၢ်ဘၣ်မၤန့ၢ်န့ၢ်ဝဲဒၣ် ကၠၢ်တၢ်ဖံးတၢ်မၤတၢ်လၢသ့ၣ်တဖၣ်န့ၣ် ကီၢ်ကၠီၣ်တဲၣ်နာ်က့န့ၣ် ကပာ်ဖှိၣ်မၤသကိးဃုာ်မးခီပညီ အဝဲလဲၤယူၢ်အီၤဆူ တၢ်ပာ်ဃုာ်နီၤ. မ့ၢ်လဲၤကွဲးလၢပယီၤကျိာ်မးန့ၣ် တၢ်န့ၣ်ကျိထံက့ဝဲဃီန့ၣ် အတပာ်ဘၣ်နီၤ. နာ်က့ ကြၢးသ့ၣ်ညါမးနီၤ တၢ်ကစီၣ်ကဲနီၤ. ဘၣ်နုၤလဲၣ်ဒီး ပှၤကီၢ်ကၠီၣ်တဲၣ်ဖိနာ်က့ အဝဲဒၣ် လိၣ်ကီၢ်က့လၢအါနီၤ တရူးကီၢ်က့ပှ့ၤအိၣ်မးထံဧါ လဲၤမၤလိဝဲဒၣ် လဲၤမၤဝဲဒၣ်လၢကီၢ်ကၠီၣ်တဲၣ်ပူၤ တကးဒံးဘၣ်နီၤ အဝဲဒၣ် ပှၤကၠိဖိန့ၣ်လဲၤထီၣ်ကၠိလၢတရူးကီၢ်ပူၤခဲလၢာ်နီၤ. ဝဲဒၣ်တၢ်လီၢ်တၢ်န့ၣ် ပလဲၤထီၣ်ကၠိလၢသုးကီၢ်ပူၤဖဲလဲၣ်ဒီး ဖျိထီၣ်တဂၤဒီး လါလဲဒိ မ့ၢ်သ့ၣ်လါလဲကဒိန့ၣ် မ့ၢ်လၢပှၤဖျိကီးလီၤဝဲကၠိဒံး, ဝဲလၢတရူးလံ ပှၤလဲၤမၤလိစှၤမးနီၤ. အဝဲဒၣ်ကီၢ်ကၠီၣ်တဲၣ်ပူၤန့ၣ် တရူးအခီပနံၣ်န့ၣ် အိၣ်အါထံၣ်ဧါ, နကတိၤတၢ်လၢတရူးကျိာ်မ့ၢ်သ့န့ၣ် ကီးလီၤဘၣ် ကတိၤမ့ၢ်ဘၣ်န့ၣ် သ့တရူးကျိာ်န့ၣ် တရူးကျိာ်န့ၣ် နမၤတၢ်သ့လံမးနီၤ. မၤသ့လၢကီၢ်ပယီၤန့ၣ် ပတ့ၢ်ဝဲထံၣ်ဧါ ပမၤလိဝဲဒၣ်တရူးကျိာ် ဘၣ်တဲတရူးကျိာ်မးနီၤ. ဝဲလၢကီၢ်ကၠီၣ်တဲၣ်ပူၤန့ၣ် ကန့ၣ်လီၤ. ပကီၢ်ကၠီၣ်တဲၣ်ခီန့ၣ် အါတက့ၢ်န့ၣ် ပှၤကညီန့ၣ် လူၤဝဲလၢကီးလီၤဝဲလံာ်မးနီၤ, ကီးလီၤဝဲလံာ် international ပတီၢ်ထီကန့ၣ်, ဘၣ်ဆၣ်န့ၣ် ပှၤလဲၤလူၤမၤလိန့ၣ်စှၤ ပှၤကညီလၢခိၣ်နူာ်ပာ်ထီၣ်ခါန့ၣ် လဲၤမၤလိဝဲတရူးဒ် ဖျိထီၣ်အိၣ်န့ၣ် ဟဲက့ၤမၤလါလဲန့ၣ် မ့ၢ်သ့န့ၣ် အလါလဲကဒိၣ်န့ၣ် ပှၤသ့ကီးလီၤဝဲ, ပှၤသ့ကီးလီၤဝဲန့ၣ် လါလဲခံကလးသၢကလး တရူးလံာ်န့ၣ်ခါန့ၣ် တဂၤဒၣ်န့ၣ်ဃုကလး န့ၢ်ကီးလီၤနီၤ. အနီၢ်ကီၢ်လီၤဝဲန့ၣ် ပှၤသီၣ်လီၤထီၣ်ဖိလီၤခဲန့ၣ် အဖျိထီၣ်ဝဲဒီး တၢ်မၤလဲၤမၤလိတရူးကီၢ်ဟီလီၤဒီး ဘၣ်တဲယလဲၣ် ဝဲတၢ်လၢဘိလၢယဲဒံးကအါကဲးနီၤ ပှၤလၢကျိၣ်တယဲၢ်ကလဲာ်လဲၤမၤလိတန့ၢ်ဘၣ်မးနီၤ. အဒိမၤလိကီၢ်ကၠီၣ်တဲၣ်ပူၤန့ၣ် ပမၤလိဝဲဒၣ် တရူးအလံာ်န့ၣ် sorry ပထီၣ်ဝဲဒၣ် ဖၠၣ်စိမိၤယိယိမးနီၤ. အါတဆါမ့ၢ်တကလီၢ်ယဲၢ်ကလးန့ၣ် လၢကဝးတနံၣ်နီၤ ဒီးတၢ်အီၣ်တၢ်နပာ်ဖှိၣ်န့ၣ် မ့ၢ်ကးတကးဒံးဘၣ်. နမ့ၢ်လဲၤလၢတရူးကီၢ်ဒံး ဘၣ်ဒိးလၢ ယဲၢ်ကလီၢ်န့ၣ် ဘၣ်ကယဲၢ်ဒံး တဲတဘူၣ်လီၤန့ၣ် ထဲနလဲၤဒိကဘီယူၤဘျီန့ၣ် ကလၢာ်ဆံးအါလံလဲၣ်န့ၣ်မးနီၤ. ဘၣ်တဲယၤန့ၣ်နီၤ အဝဲန့ၣ် ယဲၢ်ပၢ်န့ၣ်ဖဲယဲၢ်ကတီၢ်စှၤန့ၣ် ယဲၢ်ကလီၢ်န့ၣ် ယကတဲလီၤနီၤ ယခးတယၤလီၤမး ဘၣ်ဒီးကးတကးဒံး နကလဲၤထီၣ်က့ၤခံနံၣ်လီၤနီၤ. မ့ၢ်လဲၤတိၢ်ခိၣ်တၢတနံၣ်ခံနံၣ် မၤလိဖဲတရူး ကီၢ်ကၠီၣ်တဲၣ်ပူၤလီၤနီၤ. တရူးဝဲဒၣ်အလံာ်အိၣ်ယဲၢ်မးလၢဖၠၣ်စိမိၤကၠိန့ၣ် နမၤလိတၢ်မၤန့ၣ် နကဟံးပှဲၤလီၤဒံး နကဘၣ်လဲၤထီၣ်ဝဲလၢတရူးကီၢ်န့ၣ် လဲၤထီၣ်လၢတရူးကီၢ်ခံနံၣ်ဘျီဒံး နကန့ၢ်ကပှဲၤန့ၣ် န့ၢ်ကပှဲၤမုၢ်ဘျီန့ၣ် ဟဲက့ၤလဲၤတဲန့ၣ်မး လါလဲဒံး ဒိးနီၣ်မ့ၢ်ဝဲလၢဒဲပှၤသ့ကီးလီၤဝါန့ၣ်နီၤ. မ့မ့ၢ်လၢဖျိထီၣ်ဝဲဒၣ်ဖၠၣ်စိမိၤကၠိယိယိဒီး ပရံယတရံဒီး တကလးယဲၢ်မၢမးနီၤ. အဝဲဃီဒီးဃုကလးန့ၣ် ဆိကမိၣ်ဝဲန့ၣ် ကွၢ်ဒီးထံဒီးသိနီၤ. ပှၤလၢဝါသနာအိၣ်သ့ၣ်တဖၣ်ဒီး လဲၤမၤလိဝဲဒီး အိၣ်ဒိၣ်ဒိၣ်ထၢၣ်ယါနီၤ. တၢ်သီၣ်လီၤထၢၣ်မၤလဲၤမၤဖျိတဂၤယဲဒံး နထီၣ်လီၤလၢအဂၤသ့ၣ်တဖၣ်ဒံး နဲပှၤလၢမၤလိတၢ်ကန့ၣ် ဘၣ်မ့ၢ်လၢပှၤကးပြးဖိနီၤ. မ့ၢ်ပှၤကညီဖိဒံးဘၣ်ဒီး အတအိၣ်ဝဲ ကဒ်သိးလၢယၤလီၤနီၤ. ခိၣ်နူာ်န့ၣ် လီၤဒးလီၤဘၢ ဖျိထီၣ်ဘျီ က့ၤဝံသီၣ်လီၤထၢၣ် အတၢ်သီၣ်လီၤထၢၣ်သဝီအံၤလီၤနီၤ. ဘၣ်တဲယၤန့ၣ်မးနီၤ. ဝဲဖိဒၣ်ဒီးဟးလီၤဖးဒီး သီၣ်လီၤထၢၣ်တမုၢ်နီတဂၤ ဖျိထီၣ်ဘျီ က့ၤဝံသီၣ်လီၤထၢၣ်အံၤ ယဖိလၢ လၢအပုၢ်လၢနၤဒိၣ်ဒီးကနၤ ကံၢ်မ့ၢ်ပူၤမးလဲၤအိၣ်တမုာ်ဘၣ်န့ၣ် ဆိကမိၣ်လဲၤအိၣ်မုာ်သီၣ်လီၤထၢၣ်တမုာ်ယုၢ်အံၤနီၤ လဲၤသးယဲၢ်မးနီၤ. အဝဲန့ၣ်ပှၤကညီဖိမးနီၤ မ့ၢ်လၢပှၤကးပြးဖိလၢ ဘၣ်တဲယၤလၢပှၤကးပြးမးနီၤ. ကဲလၢယိၤဒိၣ်ကလုာ်အမတၤကလုာ်လၢအဂၤသ့ၣ် ပှၤကးပြးသ့ၣ်တဖၣ်န့ၣ် ခိၣ်နူာ်ဖျိန့ၣ်ဝဲလၢဖျိစိနီၤ. ဒီးယကတဲပျးဘၣ်ဒီး သၢဘိလံနီၤ အိၣ်ဒီးကစဲးတဲဒီးတၢ်ဒုးကစီၣ်နီၤ. post လီၤဝဲဒီးခါန့ၣ် မဲခီတၢ်ကစီၣ်ဘိကလံၤန့ၣ် post လီၤဝဲ နတၢ်ကစီၣ်ဘိကလံၤန့ၣ် post လီၤဘျုးခါန့ၣ် တဲဝဲဒၣ်ယိၤဒိၣ်ကလံၤစိးနီၤ ဖဲမါတလ့ကီၢ်ဒိၣ်အဆၢနီၤ တၢ်ဒုးကဲထီၣ်ဝဲဒၣ်ဖဲတၢ်လီၢ်ဟီၣ်ကဝီၤဖဲန့ၣ်န့ၣ် ပှၤသ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤအိၣ် 15 ဖျၢၣ်လံနီၤ. TNLA သုးမုၢ်ဒိၣ်မးသ့န့ၢ်ဝဲနီၤ. မ့ၢ်ဝဲတအီပလီၢ် တၢ်ထူၣ်ဖျဲးသုးမုၢ်ဒိၣ်မးနီၤ TNLA နီၤ ဖဲတနံၤညါအံၤ ဖဲမဟါမး လါယူၤ 25 သီ ဒီးဖဲလါယူၤ 26 သီတနံၤညါ ခံသီကတီၢ်ပူၤန့ၣ်နီၤ ဖဲယိၤဒိၣ်ကလံၤစိးလီၢ်ကဝီၤဖဲမါတလ့ကီၢ်ဒိၣ်အဆၢ တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤအိၣ်ဝဲဒၣ် 15 ဖျၢၣ်လံန့ၣ်နီၤ သ့ၣ်ညါဘၣ်လၢပျီပူၤသုးဂုၤခီၣ်ထံးတၢ်ကစီၣ်န့ၣ်လီၤနီၤ. TNLA သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်အဃိဒီး ဖဲမဟါန့ၣ်နီၤ ဖဲ စးထီၣ်ဝဲဒၣ် 1027 တၢ်ဒုးမး 1027 operation အကဲဝဲဒၣ် part 2 မးနီၤ. ဖဲယိၤဒိၣ်ကလံၤစိး နီၣ်ဆိကၠၢ်မဲ သံၣ်ဘီကီၢ်ဆၣ်အကိာ်ပူၤဒီး မူကိကီၢ်ဆၣ် တၢ်လီၢ်လွံၢ်တီၤယဲၢ်တီၤန့ၣ် နုာ်လီၤခးဝဲဒၣ်တဘျီဃီဒီး တၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. ဖဲနီၣ်ဆိကီၢ်ဆၣ် ကၠၢ်ကၠၢသဝီဒီး အိမတံခဲမိၢ်သဝီ ဒီးလၢ ကၣ်ကီၤသဝီနီၤ ဒီးနီၣ်ဆိဝ့ၢ် တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် တၢ်သ့န့ၢ်ဝဲခဲလၢာ်လံနီၤ. ဒုၣ်ဒါသုးမီၤစိရိၤအခီၣ်ချ့သုးတမ့ၢ်လၢ ခမရ 114 ဒီး ခမရ 115 တၢ်အသုးရ့ၣ်သ့ၣ်တဖၣ်န့ၣ် ပှၤစးထီၣ်ဒီးတၢ်ဒုးဝဲဘၣ်ဖၢမုၢ်လီၤနီၤ. တၢ်ကစီၣ်ဝဲၤကျိၤန့ၣ် တဲလၢထီၣ်သ့န့ၢ်ဒီးတၢ်ကစီၣ်ဝဲၤခံတီၤနီၤ. ဒ်န့ၣ်အသိး ဖဲကၠီၣ်မဲကီၢ်ဆၣ်အကိာ်ပူၤ ငြိမ်းချမ်းရေး ကစၢၢ်လူၤနီၤ ဒီးစခန်းသာနီၤ ခိယီသဝီ နါအဲၣ်ခၣ်သဝီဒီး ဒုၣ်ဒါသုးမီၤစိရိၤအသုးကလၢၤအိၣ်ဘူးသ့ၣ်တဖၣ်န့ၣ်နီၤ TNLA သုးမုၢ်ဒိၣ်သ့ၣ်တဖၣ် သ့န့ၢ်ဝဲလၢစီလံနီၤ. ခံခီခံကပၤ တၢ်သံတၢ်ဆါတၢ်ဘၣ်ဒိဘၣ်ထံးဂီၤဒံး ပှၤတသ့ၣ်ညါဝဲစီရီဒံးဘၣ်နီၤ. မ့မ့ၢ်လၢ စစ်ဌာန အဝဲဒၣ် TNLA အဝဲသုးရ့ၣ်ဝဲၤလီၢ်ခၢၣ်သ့ၣ်တဖၣ်န့ၣ် တပာ်ဖျါနီတမံၤဒံးစ့ၢ်ကီးဘၣ်န့ၣ်လီၤနီၤ. တကးဒံးဘၣ်န့ၣ် ဖဲမူကိကီၢ်ဆၣ် ယွၤသးယၤသဝီလၢ ပၢ်တဘ့ၣ်သဝီနီၤ ဖြူရောင်သဝီ ခြောက်မိုင် ဒီးလၢမူကိဒီး ပိန်းပစ်သဝီနီၤ. အဘၢၣ်စၢၤနီၤ ဒုၣ်ဒါသုးမီၤစိရိၤသုးကလၢၤဖဲန့ၣ်သ့ၣ်တဖၣ်န့ၣ် TNLA သ့ၣ်တဖၣ်န့ၣ် ပၢဆှၢန့ၢ်ဝဲစီလံနီၤ. ဒီးလၢ ဒီနါကံတကစၢၢ်နီၤ ကသ့န့ၢ်ဝဲဒၣ်ခဲလၢာ်ဂီၢ်န့ၣ် ခဲအံၤမၤဝဲတၢ်ထီၣ်ဒုးဆူၣ်ဆူၣ်ကလဲာ်ဘၣ်အဖၢမုၢ်န့ၣ်လီၤနီၤ. လၢသံၣ်ဘီကီၢ်ဆၣ် ဆိလိၤသဝီဒီးဝဲဒၣ်ဒုၣ်ဒါသုးမီၤစိရိၤဒီး ဝဲ TNLA သုးသ့ၣ်တဖၣ်န့ၣ် ဖဲမဟါမုၢ်ဟါလီၤ 6 နၣ်ရံၣ်အဆၢန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီး ဒုၣ်ဒါသုးမီၤစိရိၤပၤန့ၣ် ခးတပျုၢ်တပျီၤကျိဖးဒိၣ်အဃိဒီး ကလွဲထံဖိကီၢ်ဖိသ့ၣ်တဖၣ်န့ၣ် ဃ့ၢ်ထီၣ်ဝံၤလဲၤစီလံန့ၣ် သ့ၣ်ညါဘၣ်န့ၣ်လီၤနီၤ. ခံသီကတီၢ်ကိးပူၤတၢ်ဒုးကဲထီၣ်ဝဲဒၣ်န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကလံၤတၢ်ဒုးန့ၣ် ဟဲခးလီၤတၢ်ကျိဖးဒိၣ်နီၤ. ခးတပျုၢ်တပျီၤတၢ်အဃိန့ၣ် ဖဲကၠီၣ်မဲကီၢ်ဆၣ် မူကိးကီၢ်ဆၣ်ဒီး နီၣ်ဆိကီၢ်ဆၣ်ကိးပူၤ လီၢ်ကဝီၤသ့ၣ်တဖၣ်န့ၣ်နီၤ ကမျၢၢ်ထံဖိကီၢ်ဖိန့ၣ် ဘၣ်သံဝဲဒၣ်ခံဂၤဒီး ဘၣ်ဒိဝဲဒၣ်အဂၤ 10 နးနးကလဲာ်အိၣ်ဝဲဒၣ်န့ၣ် ပာ်ဖျါဝဲတၢ်ကစီၣ်န့ၣ်လီၤနီၤ. ပှၤခံသီတီၢ်ပူၤန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤ 15 ဖျၢၣ်လံနီၤ. မ့ၢ်ဝ့ၢ်န့ၣ် သ့န့ၢ်ဝဲ တပျးမိၢ်မိၢ်လံမ့ၢ်နီၤ နီၣ်ဆိဝ့ၢ်န့ၣ် သ့န့ၢ်ဝဲန့ၢ်လံနီၤ. ကန့ၣ်အဃိန့ၣ် နီၣ်ဆိဝ့ၢ်န့ၣ် အတၢ်ကဲဘူးတကဲန့ၣ် အဘူးကတၢၢ်ဒီးဝဲဒၣ်ပြင်ဦးလွင်န့ၣ် နီၣ်ဆိဝ့ၢ်လီၤမ့ၢ်နီၤ. နီၣ်ဆိဝ့ၢ်မ့ၢ်လဲၤလဲၤလီၤ ပြင်ဦးလွင်မ့ၢ်နီၤ. မ့ၢ်ပြင်ဦးလွင်မ့ၢ်သ့မ့ၢ်န့ၢ်လီၤတဒၣ် ပြင်ဦးလွင်လီၤ မန္တလေးနီၤ မန္တလေးလီၤဒီးဝဲဒၣ် နေပြည်တော် မ့ၢ်တဲန့ၣ်နီၤ. ဒီးတၢ်ကစီၣ်ခဲလၢာ်တဟါညါအံၤ အိၣ်ဝဲပှဲၤလီၤနီၤ. စံးဘျုးဘၣ်က့ၤမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၢ်ကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.